လၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ, ယကတဲပၠးဂုာ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢ Russia ဒီး Ukraine အကစီၣ်တစဲးဖိ. ဒီးပထံၣ်ဘၣ်လၢအပူၤကွံာ်စှၤသီန့ၣ်ဒီး အဝဲ Russia ခးတပျုာ်ဝဲဒၣ် Ukraine အဝ့ၢ်ခိၣ် အမံၤလၢ Kyiv န့ၣ် ပှၤကဲဝဲဒၣ် ဒီးအဝဲ drone န့ၣ် အဘ့ၣ်တဘျုးကယၤညါ, ပထံၣ်ဘၣ်လၢတၢ်ဟးဂီၤဂီၤကဲထီၣ်ဂီၢ်မုၢ်ဂီၢ်ပၤ ဒီးပှၤသံတစှၤစ့ၢ်ကီးဘၣ်. အဃိသတးဒီးန့ၣ်ဒီး ပထံၣ်ဘၣ်လၢအဝဲ Russia အတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် အၢထီၣ်သီထီၣ်ရုၢ်ရုၢ်လီၤ. အတၢ်သူၣ်ကညီၤသးကညီၤတအိၣ်ဘၣ်. ဝံၤဘျီန့ၣ်ဒီး အတၢ်ပညိၣ်အလီၢ်န့ၣ် တမ့ၢ်ထဲလၢ Ukraine အသုးတၢ်လီၢ်လၢၤဘၣ်. ကဲလီၤဝဲဒၣ်လၢပှၤခူပှၤဝ့ၢ် ပှၤသဝီဖိ ပှၤအိၣ်တၢ်လီၢ်သ့ၣ်တဖၣ်ထုထုလီၤ. အနီၢ်ကီၢ်န့ၣ် ကဲထံဒိၣ်ကီၢ်လဲၢ်, မ့ၢ်ကီၢ်တဘ့ၣ်လၢအိၣ်ဒီးတၢ်စုကဝဲၤလၢဒိၣ်ဒိၣ်ထီထီ, မ့ၢ်ကီၢ်တဘ့ၣ်လၢအိၣ်ဒီးတၢ်စိတၢ်ကမီၤ, နီၣ်ဂံၢ်တၢ နီၣ်ဂံၢ်ခံ နီၣ်ဂံၢ်သၢလီၤ. အဃိသတးဒီးန့ၣ် တကြၢးဘၣ်လၢမ့ၢ်ပှၤလၢအသူၣ်အံၣ်သးအံၣ် သူၣ်ကတံာ်သးကတံာ်တဘၢဘၢန့ၣ်ညါဘၣ်. ဘၣ်ဆၣ်သနာ်က့ဒီး အကီၢ်ခိၣ် Putin န့ၣ်ဒုး ပထံၣ်ဘၣ်လၢ အဝဲ အမဲရကၤကီၢ်ခိၣ် Donald Trump ဂုာ်ကျဲးစၢး ဝါစုဝါခီၣ်ကွဲအီၤ လၢကမၤတၢ်ပတုာ်တၢ်ခးဒီး Ukraine အဘျီသ့ၣ်တဖၣ်အဘျီ ဘၣ်ဆၣ်သနာ်က့ပှၤဝဲအံၤန့ၣ် တံၤတူၢ် ဘျ့ရၤမး, ဘျံးဝဲဒၣ်လၢန့ၣ်တဘျီ လၢန့ၣ်တကွဲး လၢအံၤတကွဲး အပတီၢ်တုၤလၢ Donald Trump ပှၤတၢ်ဘၣ်အီၤဘျဲထီၣ်အဘျီသ့ၣ်တဖၣ်အဘျီလံ ဘၣ်ဆၣ်သနာ်က့မၤဝဲဒၣ်တဘၣ်ဘၣ်. တဂီၤညါအံၤ တၢ်ကစီၣ်န့ၣ်ဒီး ယဟံးန့ၢ်ဝဲဒၣ်လၢ ข่าวสดออนไลน์ ကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ် တဲဝဲ พันธมิตรตะวันตกลั่น ไม่จำกัดพิสัยยิง อาวุธส่งให้ยูเครน หลังรัสเซียโจมตีไม่เลิก အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ Ukraine ထံကီၢ်ပုၢ်ထံကီၢ်ဝဲၢ်လၢအဆီၣ်ထွဲမၤစၢၤ Ukraine သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢအသုဝဲသ့ၣ်တဖၣ်တတြီ Ukraine လၢကသူတၢ်စုကဝဲၤဒိၣ်ထီဒီး Russia လၢၤဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ် ပထံၣ်ဘၣ်လၢ Russia န့ၣ် အဝဲခးဝဲဒၣ် Ukraine န့ၣ် ကတၢၢ်ကတာ်တသ့နီတဘျီလၢၤဘၣ်. အတၢ်တိာ်ပာ်န့ၣ် တမ့ၢ်လၢကအဲၣ်ဒိးပတုာ်တၢ်ခးဘၣ်. အဲၣ်ဒိးခးဟးဂီၤကွံာ်ဝဲဒၣ် အဲၣ်ဒိးပၢ အဲၣ်ဒိးန့ၢ်ဝဲဒၣ် Ukraine ကီၢ်ဒီဘ့ၣ်လီၤ. တမ့ၢ်ထဲလၢတၢ်နၢၣ်ထံတစဲးတမှဲန့ၣ်လၢၤဘၣ် အတၢ်တခါအံၤန့ၣ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် Putin အဝဲ Russia ကီၢ်ခိၣ်အခိၣ်နူာ်ခိၣ်ပျံၤ အတၢ်ကူၣ်ထီၣ်ဖးလီၢ် အဃိသတးဒီးန့ၣ် ထံကီၢ်လၢအဆီၣ်ထွဲ Ukraine သ့ၣ်တဖၣ်န့ၣ် တဲဝဲဒၣ်ပတတြီတၢ်လၢၤဘၣ်. တၢ်စုကဝဲၤဒိၣ်ထီလၢသုလၢနဒိးန့ၢ်ဘၣ်သ့ၣ်တဖၣ်န့ၣ်ဒီး နခးကၢ်ခီ တဲဝဲဒၣ်ကန့ၣ်. တၢ်ကစီၣ်ကွဲးလီၤဝဲဒၣ်ဖဲ 27/5/2025 ဖဲဂီၤခီ 9 နၣ်ရံၣ်အမံးနံး 30 န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တဂီၤညါအံၤ ဖဲ 27 သီဂီၤခီ BBC အတၢ်ကစီၣ်ပာ်ဖျါထီၣ်ဝဲ အဝဲဟံးန့ၢ်ဝဲဒၣ်လၢ Germany ကီၢ်ခိၣ်အတၢ်ကတိၤ အမံၤဝဲဒၣ်လၢ Friedrich Merz ကဲဝဲဒၣ် Germany ကီၢ်ခိၣ် အဝဲပာ်ဖျါထီၣ်ဝဲဒၣ်ကကအံၤလၢယိၤကျိာ်ကွဲးဝဲ ผู้นำเยอรมนีแถลงว่าพันธมิตรชาติตะวันตกจะไม่กำหนดขอบเขตพิสัยการยิงอาวุธที่ส่งไปยังยูเครนอีกต่อไป အဝဲန့ၣ်တၢ် Germany အကီၢ် မ့ၢ်စ့ၢ်ကီးဝဲဒၣ်ကီၢ်တဘ့ၣ်လၢဆီၣ်ထွဲ အဝဲဒၣ် Ukraine ထီဘိ Germany, France ပထံၣ်ဘၣ်ထံကီၢ်သ့ၣ်တဖၣ်န့ၣ် ဆီၣ်ထွဲဝဲဒၣ် ဒီး UK သ့ၣ်တဖၣ် ဆီၣ်ထွဲဝဲဒၣ်မးမးလီၤ. အဃိသတးဒီးန့ၣ် တဲဝဲဒၣ်စးထီၣ်မုၢ်တနံၤဒီးခါဆူညါ တၢ်စုကဝဲၤဒိၣ်ထီ လၢပတြီတ့ၢ်လံနၤသ့ၣ်တဖၣ်န့ၣ် ခါခါအံၤ ပတတြီလၢၤဘၣ်. ကွၢ်ဖဲနဘၣ်သးခး ကွၢ်ဖဲနဘၣ်သးမၤ မၤကၢ်ခီ တဲဝဲဒၣ်. ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ်ဒီး Ukraine အကီၢ်ခိၣ်သနာ်က့ကအုကကွၢ်က့ၤ အဝဲတဲဝဲဒၣ်ကကအံၤ ทางการยูเครนโต้แย้งว่าการไม่อนุญาตให้ใช้อาวุธพิสัยไกลในรัสเซียนั้น เหมือนยูเครนถูกขอให้ต่อสู้ด้วยมือข้างหนึ่งที่ถูกมัดไว้ข้างหลัง အဝဲန့ၣ် Zelenskyy အတၢ်ကတိၤတဲဝဲဒၣ်လၢ တၢ်စုကဝဲၤဒိၣ်ထီလၢနဟ့ၣ်လီၤပှၤ ဒီးနတမၢပခးအီၤဘၣ်သ့ၣ်တဖၣ်န့ၣ် မၤသးဒ်သိးဒီးပဒုးတၢ်ဒီးပစုတခီလီၤ. အဝဲန့ၣ် Zelenskyy Ukraine အကီၢ်ခိၣ်ပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. အဃိသတးဒီးန့ၣ် ယဆိကမိၣ်သးတဝီညါအံၤ တၢ်စုကဝဲၤဒိၣ်ထီလၢအတမူတကိးလၢကီၢ်မုၢ်နုာ်ဆှၢန့ၢ်အီၤသ့ၣ်တဖၣ်န့ၣ်ဒုး အသုဝဲကသူဘၣ်ဝဲဒၣ်အါယၤပာ်ယၤလီၤ. လၢညါန့ၣ်ဒုး ပှၤတဲအီၤ နခးကီးန့ၢ်တုၤဖဲန့ၣ်လီၤနီၤ, နခးတန့ၢ်တုၤဖဲန့ၣ်ဘၣ်, နဘၣ်လဲၤတလၢတၢ်တခါန့ၣ်ဘၣ်နီၤ, နခးတုၤဖဲန့ၣ်လီၤ. Moscow နခးတန့ၢ်ဘၣ်, Johan ဝံသးစူၤ, အဝဲဒၣ်မတၤဒ်လဲၣ် Saint Petersburg နခးတန့ၢ်ဘၣ်. အဃိသတးဒီးန့ၣ် တၢ်တဝီညါအံၤဒုး ဆိကမိၣ်သးကဝၢ်ဖဲကျိဖးဒိၣ်ချံ လဲၤဝဲဒၣ်ကတုၤအလီၢ် လဲၤလီၤတဲာ်ဝဲဒၣ်ကတုၤအလီၢ်ပၢပၢပၢလီၤအဝဲန့ၣ်, ဘၣ်မနုၤအဃိသတးလဲၣ် တဲဝဲဒၣ် ပထံၣ်ဘၣ်လၢအပူၤကွံာ်အမဲရကၤသနာ်က့ အဝဲဒၣ် ဆှၢန့ၢ်ဝဲဒၣ် Ukraine အတၢ်စုကဝဲၤလၢအဝဲကီၢ်ခိၣ်လီၢ်လံၤ Joe Biden အဆၢကတီၢ်ခါ ကိးဝဲဒၣ် AC တၢ်ဒ်လဲၣ် တၢ်တခါန့ၣ် ACT ဝံသးစူၤယတိၢ်တန့ၢ်လၢၤဘၣ်, တၢ်တခါန့ၣ် လီၤပျံၤလီၤဖုးဖးန့ၣ်လီၤ. ဒီးပထံၣ်ဘၣ်စ့ၢ်ကီးလၢတဲဝဲဒၣ်ဖဲ လါအ့ဖြ့ၣ်မဟါတနံၣ် ဖဲ 2024 Ukraine သူပၠးဝဲဒၣ်ကျိဖးဒိၣ်ချံတခါန့ၣ် တဘျုးဖျၢၣ်ညါ ပှၤ Russia ကတၢၢ်ထီၣ်ရၣ် ဘၣ်မနုၤအဃိသတးလဲၣ် ပှၤတၢ်တခါန့ၣ် လီၤတဲာ်ထံၣ်ဃီန့ၣ် အ area ဖဲန့ၣ်န့ၣ် မ့ၢ်ဆံးအါလဲၣ်သ့ၣ်ညါဘၣ် လီၤဘျဲးလီၤကၠီ Russia သုးပဲလီၤသးစှၤဝဲလဲၣ် တုၤဖဲန့ၣ်လီၤ တဲဝဲဒၣ်ဖဲအဝဲ တၢ်စုကဝဲၤလၢအဝဲကီၢ်ခိၣ်လီၢ်လံၤ Joe Biden ဆှၢန့ၢ်ဝဲဒၣ် Ukraine ဒီး Ukraine သူဝဲဒၣ်ဖဲန့ၣ်န့ၣ် ကီၢ်မုၢ်နုာ်သ့ၣ်တဖၣ်န့ၣ် အဝဲ တဲဝဲဒၣ်စ့ကၤအံၤ ယိၤကွဲးဝဲ แต่พันธมิตรในยุโรปมองว่าการใช้ขีปนาวุธพิสัยไกลจะทำให้สถานการณ์ยิ่งบานปลาย ကီၢ်မုၢ်နုာ်သ့ၣ်တဖၣ်ဖဲန့ၣ်အခါန့ၣ်ဒီး ပာ်ဒ့ၣ်ပာ်ကမၣ်ဝဲဒၣ် Ukraine တဲဝဲဒၣ်အံၤ နသူတၢ်စုကဝဲၤလၢအဒိၣ်ထီၣ်လဲၤတၢ်ယံၤကကအံၤန့ၣ် တၢ်အိၣ်သးကနးလီၤ တဲဝဲဒၣ်ကကန့ၣ် ကနးလီၤကနးလီၤ ပှၤနးလီၤတၢ်န့ၣ်လၢ Ukraine ဂီၢ် ပှၤနးလီၤနးလီၤရုၢ်ရုၢ်န့ၣ်လၢ Ukraine တဂီၢ် Russia န့ၣ် အတနာ်ဘၣ် အတမၤပိာ်ထွဲတၢ်အၢၣ်လီၤနီတထံၣ်ဘၣ် ပှၤဃ့အီၤ မၤတၢ်ပတုာ်တၢ်ခးမးတမၤဝဲဒၣ်ဘၣ် ချုးလီၤတဲဝဲဒၣ် ချုးလီၤ ဖဲချုးလီၤချုးလီၤခါန့ၣ် ယါဝဲဒၣ် Ukraine န့ၣ် ထုးမးထုး ထုးမးထုး တဲဝဲဒၣ်လၢအဝဲ Germany အကီၢ်ခိၣ်ဟဲထီၣ် ပာ်ဖျါထီၣ်တၢ်တဘျီညါအံၤန့ၣ် အဝဲဒၣ်လိၤလီၤဝဲဒၣ်အသးဒီး Volodymyr Zelensky အဝဲ Ukraine အကီၢ်ခိၣ် အဝဲကထံၣ်လီၤစ့ၢ်ကီးအသးဒီး အဝဲ Germany အကီၢ်ခိၣ်လၢ Berlin ဖဲလါထီၣ် 28 သီခဲဂီၤတနံၤနီၢ်ဆိလီၤ. အဝဲကစံးကတိၤသကိးဘၣ်ဃးဒီးတၢ်ဂ့ၢ်တၢ်ကျိၤအကလုာ်ကလုာ် ကပာ်ဃုာ်စ့ၢ်ကီးဒီးတၢ် boycott Russia လၢတၢ်ဂ့ၢ်အါမံၤစ့ၢ်ကီးန့ၣ်လီၤ. ဒီးတၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ တၢ်ဆၢကတီၢ်လၢအပူၤကွံာ် 3 သီန့ၣ် ပထံၣ်ဘၣ်လၢ အဝဲ Russia န့ၣ် ခးဃီၤဝဲဒၣ်တၢ်လၢ Ukraine အကီၢ်န့ၣ် ဖးန့ၣ်လီၤ. ခးဟးဂူာ်ခးဟးဂီၤဝဲဒၣ်တၢ် လၢ Kyiv ဝ့ၢ်ဖးဒိၣ်အပူၤန့ၣ် ဖဲန့ၣ်န့ၣ် ပှၤသံနီၣ်ဂံၢ်အါမး အပတီၢ်တုၤလၢတဲဝဲဒၣ် အမဲရကၤကီၢ်ခိၣ် Donald Trump အဝဲဟဲထီၣ် ပဲာ်အၢပဲာ်သီညီ Vladimir Putin လိၤလိၤလီၤ တဲဝဲဒၣ်ပှၤဝဲန့ၣ် အပျုၢ်လံ တဲဝဲဒၣ်ကန့ၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးပထံၣ်ဘၣ်မ့ၢ်စ့ၢ်ကီးလီၤ ပထံၣ်ဘၣ်လၢကီၢ်ခိၣ် Donald Trump အဝဲပာ်ဖျါထီၣ်ဝဲဒၣ်တၢ်စံးတၢ်ကတိၤသ့ၣ်တဖၣ်န့ၣ် ဒီးပှၤမၤတၢ်ကစီၣ်ဖဲကဘီယူၤမဲာ်ညါန့ၣ် အဝဲယါဝဲပၢပၢယဲလီၤ ပာ်အိၣ်မးပိ ပာ်အိၣ်မးပိ တဲဝဲလၢလၢတဲလီၤ. ဘၣ်ဆၣ်သနာ်က့ဒီး တၢ်လၢအဝဲ Putin ဒီး Putin လီၤ. မ့ၢ်ပှၤတဂၤလၢ တမၢအမဲရကၤ မၢန့ၢ်ဆီၣ်ခံ လွဲန့ၢ်ကွဲန့ၢ်အီၤညီဘၣ် တကနၣ်ဃုာ်တၢ်ဘၣ် ပှၤဝဲန့ၣ် ဒ်အကျိၤဒ်အကျဲဒၣ်ဝဲအသိးကမၤဝဲဒၣ်လီၤ. အဃိသတးဒီးန့ၣ်ဒုး ယဆိကမိၣ်သးဘၣ်ခိးကွၢ်ကွၢ်လီၤ. စးထီၣ်မုၢ်တနံၤဒီးခါဆူညါ တၢ်စုကဝဲၤလၢဒိၣ်ထီၣ်သ့ၣ်တဖၣ်သူဝဲဒၣ်မ့ၢ်န့ၢ် ခးတၢ်ယံၤသ့ၣ်တဖၣ်သူဝဲဒၣ်မ့ၢ်န့ၢ်ဒီး ယဆိကမိၣ်သးဘၣ်တဘၣ် အကျိဖးဒိၣ်ချံသ့ၣ်တဖၣ်န့ၣ် ကလဲၤလီၤတဲာ်လၢ Moscow ကလဲၤလီၤတဲာ်လၢ Saint Petersburg တဘျုးဖျၢၣ်ဒၣ်ဃီ ယဆိကမိၣ်ကန့ၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ကွဲးဃာ်ဝဲဒၣ်လၢ ข่าวสดออนไลน์ န့ၣ်လီၤ. ပာ်ဖျါဒုးသ့ၣ်ညါ တံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.